တနံၤအံၤ တနံၤအဲၣ်ဒိးပာ်ဖျါက့ၤဒၣ် တၢ်ဂ့ၢ်ခံခါ လၢအမ့ၢ်ဝဲတၢ်သးခုအတၢ်ဂ့ၢ်တခါ ဒီးတၢ်သးအုးအတၢ်ဂ့ၢ်တခါ, တၢ်သးခုအတၢ်ဂ့ၢ်အံၤန့ၣ် ယအဲၣ်ဒိးတဲယၤလီၤ. မဟါ 26 သီဂီၤခီ ဖဲ 8 နၣ်ရံၣ် 9 နၣ်ရံၣ် 11 ကွီၢ်န့ၣ် ပကီၢ်သူလ့ၤသုးမုၢ်ဒိၣ်, ပကီၢ်သူလ့ၤသုးမုၢ်ဒိၣ်လၢသုးက့ 6 လၢသုးရ့ၣ် 17 သုးဒ့ 1 န့ၣ် အဝဲလဲၤခွဲးသိၣ်ခွဲးပျီဝဲဒၣ်ဝါဃံအတၢ်လီၢ်တတီၤ, ဒီးမၤန့ၢ်က့ၤပတၢ်လီၢ်တၢ်ကျဲလၢပယီၤဝါဃံဟဲအိၣ်န့ၣ် ပတၢ်လီၢ်လီၤနီၤ. ဒီးတၢ်လီၢ်တတီၤန့ၣ် လၢအပူၤကွံာ်တနွံန့ၣ် ပယီၤသုးသ့ၣ်တဖၣ်န့ၣ် အိၣ်ဝဲတဘူၣ်လီၤဘၣ်ဒီးက့ၤလီၤဝံၤ, ဒီးက့ၤလီၤဝံၤအဆၢကတီၢ်န့ၣ် အဝဲန့ၣ်ပာ်တ့ၢ်ဝဲဒၣ် အဖိမုၣ်ဖိခွါလၢအမ့ၢ်ဝဲဒၣ် BGF လၢဘိၣ်ဆံသူၣ်အဖွဲ့န့ၣ် ပာ်တ့ၢ်ဝဲဖဲန့ၣ်လီၤဒီး ဘိၣ်ဆံသူၣ်အဖွဲ့အံၤဒုးအိၣ်တီၢ်ဖဲန့ၣ်ဘျီဒီး ပသုးမုၢ်ဒိၣ်အံၤဒီး လဲၤထီၣ်လၢအဂၤယၤဘျီနဒွးဘၣ်လီၤယၤ, တၢ်ကီၢ်သူလ့ၤသုးမုၢ်ဒိၣ်ဒီး လၢဝးတၢ်တံၢ် BGF န့ၣ်တိလီၤ, BGF န့ၣ် အါတခီၣ်ဆၢခးဘၣ်, ဒီးတိဒၣ်ရဲၣ်လီၤ. အဃိန့ၣ်ဒီး ဖဲန့ၣ်ဖဲ ခံပထံၣ်ဘၣ်လၢအဝဲဒူပျၢ်ယၤကီၢ်ရ့ၣ် အတၢ်ကစီၣ်ဝဲၤကျိၤပာ်ဖျါထီၣ်ဝဲန့ၣ် ခီပညီန့ၣ် သုးမီၤစိရိၤဒီး BGF န့ၣ် ဂုၤဝဲလီၢ်ခံဒီး ဆှၢဝဲအသးလီၤ. ဘျီဒီးဖဲန့ၣ်ဆၢကတီၢ်န့ၣ် ပကီၢ်သူလ့ၤသုးမုၢ်ဒိၣ် လၢအမ့ၢ်သုးက့ 6 သုးမုၢ်ဒိၣ်န့ၣ် အဝဲ သုးရ့ၣ် 17 သုးဒ့ 1 န့ၣ် လဲၤထီၣ်ဟံးန့ၢ်တၢ်လီၢ်တၢ်ကျဲကျါန့ၣ်လီၤ. ခီပညီတၢ်လီၢ်ဝဲန့ၣ်န့ၣ် မ့ၢ်ဒၣ်ပတၢ်လီၢ်လီၤ. ပကညီတၢ်ကီၢ်န့ၣ်ပကီၢ်လီၤ. ဘၣ်မနုၤဃိလၢဝါဃံဘၣ်ဟဲအိၣ်လၢပတၢ်လီၢ်လဲၣ်, ဟဲအိၣ်လၢပတၢ်လီၢ်ကဘၣ်က့ၤလီၤ. အဝဲန့ၣ်တၢ်လၢအဘၣ်တခါလီၤ. အဃိန့ၣ် ပခိၣ်ပနၢ် ယအဲၣ်ဒိးတဲပခိၣ်ပနၢ် လၢအဆၢထၢၣ်လၢအထံကီၢ်ဒီးပှၤကလုာ်အဂီၢ် လၢဂုာ်ဟံးန့ၢ်က့ၤဟီၣ်ခိၣ်ကပံာ်, လၢဂုာ်ဟံးန့ၢ်တၢ်ခွဲးတၢ်ယာ်ဒီး ဒီသဒၢက့ၤထံဖိကီၢ်ဖိန့ၣ် ခိၣ်နၢ်သ့ၣ်တဖၣ်န့ၣ် ပဘၣ်ဟ့ၣ်ဂံၢ်ဘါဒီးပကဘၣ်ဆီၣ်ထွဲလီၤ. မ့မ့ၢ်ခိၣ်နၢ်လၢအဖီၣ်ဟုလိာ်သးဒီးပယီၤ မၤသကိးဒီးပယီၤမုၢ်ကျိၤဝဲၤကွာ်, ဒီးပှၤကခးပယီၤဒီးတအဲၣ်ဘၣ် ပှၤကခး BGF တအဲၣ်ကျါန့ၣ် ပတလိၣ်ဟ့ၣ်ဂံၢ်ဘါဘၣ်. ခီဖျိသးပတဲဒ်အံၤအဃိ တမ့ၢ်လၢပလီၢ်ကီတၢ်ဒုးတၢ်ယၤဘၣ်. မ့ၢ်ဝဲဒၣ်လၢတၢ်တခါလၢတၢ်ဟဲဆီၣ်ဘၢပှၤအါတလၢလံအဃိဒီး ထွံၣ်တဒုလၢနလူၤတီၢ်ဒီးတုၤလၢအစံာ်တုၤလၢဂၢၤကပၤဒုဒီး အကဘၣ်ဃိး အဘၣ်ဃးခိၣ်ဒီးကဘၣ်အ့ၣ်နၤအသိးန့ၣ်, ခဲအံၤန့ၣ် ပပှၤကညီဖိန့ၣ်ဆီၣ်လီၤသး, ဆီၣ်လီၤဆီၣ်လီၤသး ဂုၤဂုၤခံတုၤလၢဃိးလၢကျိနံၤခိၣ်လံန့ၣ်ဒၣ်ဝဲ, တုၤလၢသူမှဲကျိနံၤလံ အနံၤမး နမ့ၢ်တခီၣ်ဆၢဒီးနမ့ၢ်တထီဒါလၢၤဘၣ်န့ၣ် နကခီဃီၤလၢယိၤကီၢ်န့ၣ်အိၣ်ဒီး ယိၤကပာ်နၤလၢ နကဘၣ်ကဲဝဲဒၣ် ศูนย์อพยพ ပှၤဒဲကဝီၤဖိ ပှၤဒိးခးသဲးဒီး နကဘၣ်အိၣ်လၢပၠးတၢ်အံၤပူၤ, ပှၤဟဲဒိးနၤဟုသး ပှၤဒိတၢ်ဂီၤ ပှၤတီၢ်လၢဘီမုၢ်စၢဖှိၣ်ကရၢ ပှၤမၤကၤအီၤတၢ်ဂီၤဝံၤ ပှၤဆှၢလီၤနၤဟုသး ပှၤဒိးနၤတၢ်ဂီၤ, အဝဲန့ၣ်ကယံာ် ပှၤကညီအိၣ်လၢပၠးတၢ်အံၤန့ၣ်မ့ၢ်တၢ်ဝဲလီၤ. အဃိန့ၣ် ပတချုးတုၤလၢပၠးတၢ်အံၤဒံးဘၣ်န့ၣ် တၢ်လီၢ်တၢ်ကျဲလၢဝါဃံသ့ၣ်တဖၣ်ဟဲအိၣ်န့ၣ် ပကဘၣ်ဟံးက့ၤန့ၢ်ခဲလၢာ်, ဒီးပကဘၣ်မၤလဲၤထီၣ်တၢ်လီၢ်တၢ်ကျဲ, ဒီးပကဘၣ်မၤဂ့ၤထီၣ်ပသုးမုၢ်သံၣ်ဘိအက့ၢ်အစီ, လီၤဆီဒၣ်တၢ်ပသုးမုၢ်သံၣ်ဘိလၢကီၢ်သူလ့ၤသ့ၣ်တဖၣ် ပဃ့ကညးလၢပကမျၢၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ် ပဒီပုၢ်ဒီဝဲၢ်ဘိအိၣ်ခံဂၤသၢဂၤန့ၣ် နုာ်လီၤမၤတၢ်ပၢၢ်ဆၢတဂၤ, နုာ်လီၤတၢ်ပၢၢ်ဆၢနုာ်ကမၣ်တဂၤ နုာ်လီၤလၢကီၢ်သူလ့ၤသုးမုၢ်ဒိၣ်, ဒီးကီၢ်သူလ့ၤသုးမုၢ်ဒိၣ်န့ၣ် အထံရူၢ်ကီၢ်သဲးအိၣ်, ဒီးအပှၤကလုာ်အိၣ်, အပှၤကလုာ်နီၣ်ဂံၢ်အိၣ်, အသုးဂံၢ်ဘါအိၣ်, အကီၢ်ရ့ၣ်နွံဘ့ၣ် ကီၢ်ဆၣ်နွံဘ့ၣ်အိၣ်လၢပှဲၤ, ဒီးသုးက့နွံဘ့ၣ်အိၣ်လၢပှဲၤ ကီၢ်ဆၣ်နွံဘ့ၣ်ဒ်တကးန့ၣ် အဝဲန့ၣ်, ဒီးလၢအိၣ်ဒံးလၢပပှၤကလုာ်လၢထံတၢ်စိဒီဒူၣ်, ဘၣ်မနုၤဃိလၢပတန့ၢ်ထံန့ၢ်ကီၢ်လဲၣ်, ဘၣ်မနုၤဃိလၢပတန့ၢ်ထံန့ၢ် ခီဖျိသးလၢ အဝဲန့ၣ်ပတၢ်အဲၣ်ပပှၤကလုာ်န့ၣ်အိၣ်ကစီဒီး ဘၣ်ဆၣ်တၢ်နုာ်လီၤပာ်ဖှိၣ်မၤသကိးန့ၣ် စှၤဝဲ အဂံၢ်စှၤဝဲ, လၢပှၤတဝၢမ့ၢ်ဂ့ၤ လၢထံဂၤကီၢ်ဂၤ ပှၤတဝၢမ့ၢ်ဂ့ၤ လၢထံလီၢ်ကီၢ်ပူၤ အဝဲဒူသဝီတၢ်ဖံးသကိးမၤသကိး ကရူၢ်တၢ်ဖံးသကိးမၤသကိး ကီၢ်ရ့ၣ်တၢ်ဖံးသကိးမၤ ကီၢ်ဆၣ်တၢ်ဖံးသကိးမၤသကိး မ့ၢ်လၢသုးမုၢ်သံၣ်ဘိမ့ၢ် အဂံၢ်စှၤဝဲအဃိန့ၣ် ပမၤနၢၤတၢ်တသ့ဘၣ်န့ၣ်လီၤ. အဃိန့ၣ်ခဲအံၤယအဲၣ်ဒိးဟ့ၣ်ဂံၢ်ဘါဝဲဒၣ် သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ဒူဖိသဝီဖိသူၣ်စၢ်သးဘီၣ် ပစံးယၤဒီးပသံ ပအိၣ်ယၤဒီးပသံ, အဃိန့ၣ် တၢ်လၢပကြၢးမၤသကိးတၢ်လၢပပှၤတဝၢမ့ၢ်ဂ့ၤ, ပကြၢးမၤသကိးလၢပဒူသဝီမ့ၢ်ဂ့ၤ, ပကြၢးမၤသကိးလၢတၢ်ဆါဟံၣ်မ့ၢ်ဂ့ၤ, လၢသုးမုၢ်သံၣ်ဘိနုာ်လီၤမၤသကိးဃူဃူ ဖဲပကၠိအံၤ ပဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီး လၢပဖိမုၣ်ဖိခွါလၢခံတစိၤကအိၣ်ဘၣ်မုာ်ခုၣ်န့ၣ် အဝဲန့ၣ်ယအဲၣ်ဒိးတဲဒ်န့ၣ်လီၤ. ဘၣ်မနုၤလဲၣ် ပကွၢ်လိဝဲလၢအမဲရကၤ Canada ကီၢ်လၢအမံၤဟူသၣ်ဖျါသ့ၣ်တဖၣ် အဝဲသ့ၣ်တဖၣ်န့ၣ် ဘၣ်မနုၤဃိလၢဘၣ်အိၣ်မုာ်ဘၣ်ခုၣ်လဲၣ်. အိၣ်ဘၣ်မုာ်ခုၣ်ထဲထံဖိကီၢ်ဖိတကးဘၣ် ပပှၤကညီဖိလၢထံလီၢ်ကီၢ်ပူၤလၢဒိးခးသဲးတဖၣ် ဟဲထီၣ်အိၣ်ဒီးအိၣ်ဘၣ်အိၣ်မုာ်မုာ်ခုၣ်ခုၣ်စ့ၢ်ကီးလၢပှၤသ့ၣ်တဖၣ်န့ၣ်အဃိ လၢပှၤဒူပှၤဃိသ့ၣ်တဖၣ်န့ၣ်အဃိ ဟ့ၣ်လီၤကွံာ်အသးသမူလၢအပှၤကလုာ်ကအိၣ်ဒီးထံဒီးကီၢ်ကအိၣ်ဒီးတၢ်ပၢတၢ်ပြးလၢအဂ့ၢ်အဃိန့ၣ် အဝဲန့ၣ်ပအိၣ်ဘၣ်မုာ်မုာ်ခုၣ်ခုၣ်ဃုာ်ဒီးအဝဲသ့ၣ်စ့ၢ်ကီး, ပပှၤကညီဖိဟဲအိၣ်လၢအမဲရကၤမ့ၢ်ဂ့ၤ, Canada မ့ၢ်ဂ့ၤ, Sweden, Norway, Japan, Korea, Australia, ခီဖျိသးလၢပှၤတူၢ်သံသးလၢပမဲာ်ညါအိၣ်ဒီး ပှၤတူၢ်ဆါသးပမဲာ်ညါအိၣ်အဃိန့ၣ် ပဟဲအိၣ်ဘၣ်လၢအဝဲသ့ၣ်ကဆူၣ်နၢ်ပှဲၤဘၣ်မုာ်မုာ်ခုၣ်ခုၣ် ပတၢ်ခွဲးတၢ်ယာ်တုၤသိးထဲသိးလီၤ. အဲၣ်ဒိးတဲလၢထံကိၢ်ဒီး ညၣ်ပြါလီၤ, ထံခုၣ်ဒီးညၣ်ရိလီၤ. ထံမုၢ်ခုၣ်ဒီးဒ့ၣ်ကဟဲအိၣ်, ညၣ်ကဟဲအိၣ်, သဒီးကဟဲအိၣ်, ကအိၣ်ဝဲဒီဒူၣ်လီၤ. ဒ်န့ၣ်အသိး ပကညီကီၢ်စဲၣ်အပူၤန့ၣ် ပမ့ၢ်အိၣ်ဂ့ၤဒီးပထံပကီၢ်န့ၣ် ကီၢ်လီၤသူကအိၣ်, ပယီၤကအိၣ်, ပှၤကညီကအိၣ်, ကလုာ်ဒူၣ်ကအိၣ်ခဲလၢာ်ခဲဆ့လီၤ. ဘၣ်ဆၣ်နာ်န့ၣ် တၢ်ပၢတၢ်ပြးသ့ၣ်တဖၣ်န့ၣ် ကမုာ်ကခုၣ်ဝဲအဂီၢ်န့ၣ် လိၣ်ဝဲဒၣ်တၢ်ပာ်ဖှိၣ်မၤသကိး လၢအမ့ၢ်ဝဲဒၣ်နၤလၢနလီၢ် ယၤလၢယလီၢ်, နဲနနုာ်လီၤမၤသကိးလၢနလီၢ်, ယဲယနုာ်လီၤမၤသကိးလၢယလီၢ်. အဃိန့ၣ် လၢဒူသဝီမ့ၢ်ဂ့ၤ, လၢတၢ်ပၢဆှၢပူၤ ပကနုာ်လီၤမၤသကိးနီၤ. ဒီးတၢ်ဂ့ၢ်ခံတခါတခါန့ၣ် ယသကိးတဂၤ တအိၣ်လၢၤဘၣ်အဂ့ၢ်နီၤ. အာဏာသိမ်းအကြမ်းဖက်တပ်စခန်းတစ်ခုကို KNLA က တက်ရောက်သိမ်းယူ, ဩဂုတ်လ 26 2021 အာဏာသိမ်းအကြမ်းဖက်တပ်စခန်းတစ်ခုကို ဒီကနေ့မနက်ပိုင်းက ကရင်အမျိုးသားလွတ်မြောက်ရေးတပ်မတော် KNLA တပ်ရင်း 17 တပ်ခွဲ 1 က တက်ရောက်ပြီး သိမ်းဆည်းရမိခဲ့တယ်လို့ KNU ဒူပလာယာခရိုင် နို့တကောမြို့နယ် သတင်းနဲ့ပြန်ကြားရေးက သတင်းပေးပို့လာပါသည်။ ဒီကနေ့ ဩဂုတ်လ 26 ရက် 10 နာရီကျော်အချိန်တွင် KNU နို့တကောမြို့နယ် ခုတ်ခွါကျေးရွာမှာရှိတဲ့ အာဏာသိမ်းအကြမ်းဖက် ခြေကုပ်စခန်းတစ်ခုကို KNLA တပ်မဟာ 6 တပ်ရင်း 17 တပ်ခွဲ 1 တပ်ဖွဲ့ဝင်တွေက တက်ရောက်သိမ်းဆည်းခဲ့ကြတာဖြစ်ပါတယ်။ အဲ့ဒီစခန်းကို တက်ရောက်သိမ်းဆည်းတဲ့အချိန်မှာတော့ BGF တပ်ဖွဲ့တွေက ပြန်မခုခံဘဲ ဆုတ်ခွာသွားခဲ့တဲ့အတွက် KNLA တပ်ဖွဲ့တွေက ခုတ်ခွါစခန်းကို အလွယ်တကူ သိမ်းဆည်းရမိခဲ့တယ်လို့ အမည်မဖော်လိုသူတစ်ဦးက ပြောပါသည်။ အဆိုပါ ကာလိခီစခန်းက ပြီးခဲ့တဲ့အပတ်က အကြမ်းဖက်စစ်တပ် နေထိုင်ခဲ့တဲ့စခန်းဖြစ်ပြီး စခန်းကနေ ထွက်ခွာသွားချိန်မှာ BGF တပ်ဖွဲ့ကို စခန်းနဲ့ထားခဲ့တာဖြစ်ပါတယ်။ ဒူပလာယာခရိုင် သတင်းနှင့်ပြန်ကြားရေးအဖွဲ့။ တၢ်ဂ့ၢ်ခံခါတခါမ့ၢ်တၢ်သးအုးအတၢ်ဂ့ၢ်တၢ်ကစီၣ် လၢယတဲသကိးတၢ်ဒီးယတံၤသကိးလၢအမ့ၢ်ဝဲသရၣ် ဝံရဖၣ် မိၢ်ဝံရဖၣ် အမ့ၢ်ဝဲဒၣ် အဝဲမ့ၢ်ဝဲဒၣ် ကီၢ်ကၠီၣ်တဲၣ် အကသံၣ်သရၣ်ဖးဒိၣ်တဂၤ ဒီးပှၤကညီဖျိစိတဂၤစ့ၢ်ကီးန့ၣ်လီၤ. အဃိန့ၣ် ယတဲသကိးတၢ်ဒီးန့ၣ် ယဆၢမုၢ်လၢ်လၢသုကကနၣ် အတၢ်စံးတၢ်ကတိၤတဲသကိးဒီးယၤဝံၤလၢတၢ်သပာ်သးအပူၤလၢတသီဃီတနၣ်ရံၣ်ဃီန့ၣ် အဝဲသးသမူအထီၣ် လၢတၢ်သပာ်သးအပူၤန့ၣ်လီၤ. မ့ၢ်တၢ်လီၤမၢ်ဖးဒိၣ် ပပှၤကလုာ်ပှၤကညီန့ၣ် ကဖျိစိလၢကီၢ်တဘ့ၣ်တဘ့ၣ်ဒီးကကဲအီၤကသံၣ်သရၣ်ဖးဒိၣ်န့ၣ် တတၢ်ညီဘၣ်. ဘၣ်ဆၣ်န့ၣ် ပကီၢ်ကၠီၣ်တဲၣ်အပူၤသရၣ်တဂၤအံၤအမံၤလၢသရၣ်မိၢ်ဝံရဖၣ်န့ၣ် မုၢ်ယူၢ်ပူၤ အမ့ၢ်ကသံၣ်သရၣ်ဖးဒိၣ်တဂၤ ဒီး လၢတၢ်အဲၣ်ဘၣ်ပှၤကလုာ်ပူၤန့ၣ် အဝဲန့ၣ်လၢတၢ်ပၢဆှၢပာ်န့ၣ် ကျဲးစၢးမၤလဲၤလိာ် လၢဘုခံချ့ယူၢ်ခံချ့ လၢကသံၣ်ကသီ ပပှၤကလုာ်ကန့ၢ်ဘၣ်ကသံၣ်ကသီန့ၣ် အဝဲကျဲးစၢးမၤလဲၤလိာ်စ့ၢ်ကီးလီၤ. အဃိန့ၣ် အတၢ်လီၤမၢ်တဘျီအံၤမ့ၢ်တၢ်လီၤမၢ်တၢ်သးတမုာ်ဖးဒိၣ်လၢယဂီၢ် ဒီးလၢ KTG အဂီၢ် ဒီးလၢပတၢ်ပၢဆှၢအဂီၢ်စ့ၢ်ကီးန့ၣ် ယအဲၣ်ဒိးတဲယဲလီၤ. အဝဲန့ၣ်မၤတၢ်လၢကီၢ်ကၠီၣ်တဲၣ်ပူၤ ဘၣ်ဆၣ်နာ်က့န့ၣ်လၢ ပထံပကီၢ် ပပှၤကလုာ်ပှၤကညီကအိၣ်ဒီးထံဒီးကီၢ် ပကအိၣ်ဒီး ပတၢ်သဘျ့န့ၣ် အဝဲနုာ်လီၤတဖဲတလါ ပှၤတဲတကတံာ်ကဆူၣ် ဆှါဖိတဘ့ၣ်လၣ်ဖိတခဲအသိး အဝဲနုာ်လီၤမၤသကိးတၢ်လၢပ KNDO ကျါ ဒီးမ့ၢ်ပှၤလၢအန့ၢ်စိန့ၢ်ကမီၤတဂၤစ့ၢ်ကီး အခဲအံၤလၢတၢ်တပာ်သးပူၤန့ၣ် အဝဲအကတိၤတၢ်ဒီး ယဆၢမုၢ်လၢ်လၢသုကကနၣ်ဒီးပှၤတစဲးဖိနီၤ. ပကွဲးဒီးကျဲမ့ၢ်ဖျိဘၣ်က့ၤခါကနီၤ, ခါကန့ၣ်ဒီးပခိးတကျဲလံ. မ့ၢ်မ့ၢ်မ့ၢ် တၢ်ဘျုးသရၣ်, ယကမိၣ်က့ၤသးက့ၤမၤဖးယံာ်လံ. ယကျဲတဖျိ, ကျဲဖျိယက့ၤတုၤဖးယံာ်လံ, ပပပပ, သးအံၤန့ၣ်ဘၣ် ပှၤဒၣ်သရၣ်ဒိၣ်လွဲဖးဒၣ်ခီ လၢတဂၤ ကၠီကွဲးကျဲန့ၣ် ကၠီကွဲးလၢယပထံၣ်လိာ်သးလၢတဂၤ ပမၤန့ၢ်ထးသးလၢမ့ၢ်အအိၣ်န့ၣ် နီၢ်ပၤဒံးဧါ. ဝဲဒၣ်ဒီး KTG ဒီး ပကတဲာ်ကတီၤပာ် ပဝဲပူၤလၢကီၢ်သူလ့ၤနီၤ, သုးက့တၢ သုးက့ခံ သုးက့သၢနီၤ ကတီၤပာ်ဝံၤဘ့ၣ်စးလၢာ်လံနီၤ, လၢထီၣ်ပှဲၤထီၣ်လံနီၤ. KTG ဒီးတၢ်မိၣ်လၢခါဒီး နက့အိၣ်လၢယိၤတၢ်ယိၤကီၢ်ဒီး နိးဒီးတဲကျဲ နကဝဲန့ၣ်လၢခိၣ်တၢၢ် COVID န့ၣ် လဲၤတသ့လၢဝဲန့ၣ် ကီၢ်သူလ့ၤကဒီးပလီၢ်လီၤသးဘၣ်ယိၣ်ကဘျါလၢ COVID ကဲဝဲဒၣ် ပဘၣ်ယိၣ်လၢပကလဲၤဆှၢလီၤပ COVID အဃိန့ၣ် ဘၣ်ပလီၢ်သးမး, နက့ကသံၣ်ကပၤဒီးကတဲာ်ကတီၤဟဲကနၤလဲၣ် လၢထီၣ်ပှဲၤထီၣ်လဲၣ်. အဃိန့ၣ် တံၤသကိးသ့ၣ်ဧၢ, သုကနၣ်မၤသးလဲၣ် ပသရၣ်ဖးဒိၣ်အံၤန့ၣ် အအဲၣ်ပပှၤလုၢ်ပှၤကညီလၢထံလီၢ်ကီၢ်ပူၤလၢပှဲၤလီၤ. ဒီးခဲအံၤန့ၣ် အဝဲတအိၣ်လၢၤလၢပကျါလၢၤဘၣ်. ဒီးမ့ၢ်တၢ်လီၤမၢ်ဖးဒိၣ်တခါလီၤ. ယတဲသ့လီၤ. ဘၣ်မနုၤလဲၣ်န့ၣ် ယဖံဘၣ်လၢ ယက့ၤရ့ဘၣ်ဒီးလၢကီၢ်ကၠီၣ်တဲၣ်ပူၤ ပလဲၤမၤဝဲဒၣ် KNDO Day မ့ၢ်ဂ့ၤ နံၣ်ထီၣ်သီမ့ၢ်ဂ့ၤ ပပိာ်လီၤခံန့ၣ် အဝဲန့ၣ်တပာ်ဒိၣ်ပာ်ထီသးဘၣ်. ပလဲၤကျီပျီနီၣ် ဒ်သိးပှၤထံဖိကီၢ်ဖိကမျၢၢ်ကဟဲမၤဘၣ်နံၣ်ထီၣ်သီအကျဲကပျီအဂီၢ်န့ၣ် ယၤဒီးအဝဲပလဲၤကျီပျီနီၣ် ပလဲၤကျီပျီခံဂၤလီၤ. ဒီးပဟးကျါလီၤလံာ် ပဟးကျါလီၤလံာ်စဲဘူး ဒ်သိးပှၤကဟဲနုာ်လီၤဝဲဒၣ်လၢမုၢ်အ့ပူၤ ဟဲကျဲကဘၣ်အဂီၢ် ပဟးကျါလီၤလံာ် ဒီးယပာ်သူၣ်ပာ်သးစ့ၢ်ကီး အဝဲမ့ၢ်ကသံၣ်သရၣ်ဖးဒိၣ်ဒီး ဟဲကၠီၣ်ဒီးဆဲးကတိၤခံဖျၢၣ် လၢအကသူဝဲလၢပတၢ်ဖံးတၢ်ပီၣ်မၤသကိးဒီး ပကကျီနီၣ်အမံၤ ပကမၤတခါခါဘၣ်ဆၣ်န့ၣ် တုၤမ့ၢ်ဟဲနုာ်တုၤဖဲတၢ်လီၢ်ဒီးပထံၣ်ဘၣ်လၢ ပှၤသုးဖိသ့ၣ်တဖၣ်န့ၣ် အတၢ်လိၣ်အစဲးတဂီၢ်အဃိန့ၣ် အဝဲစဲးခံဖျၢၣ်န့ၣ် ဟ့ၣ်လီၤက့ၤပှၤကညီခံဖျၢၣ်လၢ အကစၢ်န့ၣ် ဘျီဒီးယၤဒီးအဝဲပဘၣ်ဟးတဲက့ၤလီၤတၢ်လၢ phone လီၤ. အဃိန့ၣ် ပတၢ်ရ့လိာ်မုာ်လိာ်သးန့ၣ်ဂ့ၤဒိၣ်မး ဒီးယရှင်းပြကီၢ်သူလ့ၤအတၢ်တူၢ်ဘၣ်ခီၣ်ဘၣ် ပကမျၢၢ်လၢကီၢ်သူလ့ၤပူၤတၢ်တူၢ်ဘၣ်ခီၣ်ဘၣ်န့ၣ် ယရှင်းပြအီၤလီၤတံၢ်လီၤဆဲးဒီး အဝဲနၢ်ပၢၢ်အဃိန့ၣ် တဲသးမး အဃိန့ၣ် အဝဲနုာ်လီၤဝဲဒၣ်လၢ ပ KNDO sport team တဂၤ ဒီးတီခိၣ်ရိၣ်မဲစ့ၢ်ကီးတၢ်လၢ ကီၢ်ကၠီၣ်တဲၣ်ပၤ ဒီးဆီၣ်ထွဲစ့ၢ်ကီးပသုးမုၢ်သံၣ်ဘိလၢနုာ်တပၤအဃိန့ၣ် သးခုပဆိကမိၣ်ဒီးအညါဘီဒ်လီၤ. ဒီးပဆိကမိၣ်လၢ ပကမၤသကိးတၢ်အါထီၣ် အဝဲဆၢမုၢ်လၢ်လၢယက့ၤလီၤ ဘၣ်ဆၣ်န့ၣ်တနံၣ်ယက့ၤလီၤတသ့ဘၣ်. ဒီးပတံၤပသ့ၣ်ညါဘၣ်လၢဒ်သိးပှၤဆူးပှၤဆါလၢဟဲထီၣ်လၢမုၢ်ယိာ်ကံၢ်မဲ တၢ်သ့ၣ်တဖၣ်န့ၣ်န့ၣ် ပှၤမၤမ့ၢ်တသ့လၢၤဘၣ်အလီၢ်န့ၣ် အဝဲမ့ၢ်ကသံၣ်သရၣ်တဂၤလၢကီၢ်ကၠီၣ်တဲၣ်ဒီး အမူဒါဖးဒိၣ်အဃိန့ၣ် ပှၤတဲအီၤ ပှၤမၢအီၤ ပှၤဃ့တၢ်မၤစၢၤန့ၣ် အဝဲဂုာ်ကျဲးစၢးမၤဝဲ တသ့ဖဲသ့မၤဝဲအဃိန့ၣ် ခဲဒုး အတၢ်လီၢ်လၢနၤယၤပှၤပဂီၢ်ဒ်မ့ၢ်တၢ်လီၢ်မၤဖးဒိၣ် ဒီးလၢပကီၢ်သူလ့ၤ အတၢ်မၤသကိး တတံၤတနၢၤဒ်မ့ၢ်တၢ်လီၢ်မၤဖးဒိၣ် ဒီးပမ့ၢ်တၢ်သးလၢ တၢ်သးတမုာ်အပူၤ ပဝဲဟံၣ်ဖိဃီဖိ ဟံၣ်ဖိဃီဖိလၢအိၣ်တီၢ်သ့ၣ်တဖၣ် မ့ၢ်တၢ်သးအုးဖးဒိၣ် ဒီးအဝဲစ့ၢ်ကီးမ့ၢ်တၢ်သးအုးဖးဒိၣ် ဒီးလၢဟံၣ်ဖိဃီဖိအဂီၢ်မ့ၢ်တၢ်လီၢ်မၤဖးဒိၣ် ဒီးပဝဲကညီဖိလၢကီၢ်ပူၤမ့ၢ်ဂ့ၤ ကီၢ်ချၢဂ့ၤ မ့ၢ်စ့ၢ်ကီးတၢ်လီၢ်မၤဖးဒိၣ်တခါအဃိန့ၣ် မ့ၢ်တၢ်သးတမုာ်ဖးဒိၣ်ညါန့ၣ်လီၤ. အဃိခဲအံၤလၢဝဲကီၢ် Canada ပပာ်ဖျါစ့ၢ်ကီးပတၢ်သးအိၣ် ပကညီဖိလၢကီၢ် Canada ဒီတဘ့ၣ်မ့ၢ်တၢ်သးအုးဃုာ်ဒီးအဝဲသ့ၣ်အဟံၣ်ဖိဃီဖိလီၤ. အဃိန့ၣ် ပဝဲ KCC ဒ်ပမ့ၢ်ကရၢခၢၣ်စးတဖုလၢပပှၤကလုာ်လၢကီၢ် Canada အသိး ပဆှၢလီၤစ့ၢ်ကီးပတၢ်သးအုးဖီကွီၤဆူပသရၣ် အဝဲ doctor အဝဲန့ၣ် မ်ဝံရဖါအအိၣ်န့ၣ်လီၤ. ဖဲအဝဲအိၣ်မူခါဒုးကျဲးစၢးမၤစၢၤပပှၤလုၢ်ပှၤကညီတၢ်ဂ့ၤဂ့ၤဝါဝါလီၤ. ဒီးအဝဲအတၢ်ဖံးတၢ်မၤန့ၣ် တမ့ၢ်ထဲပဒိၣ်ပပှၢ်လၢကသံၣ်ကသီလၢတၢ်ဆါဟံၣ်ပူၤဘၣ်. မုၢ်ယူာ်ပူၤန့ၣ် ကိးဝဲမုၢ်ယူာ်တၢ်ဆါဟံၣ်န့ၣ် တကးဘၣ်အဝဲန့ၣ်နုာ်လီၤမၤသကိးလၢ KTG ပှၤဘၣ်မူဘၣ်ဒါလၢ KTG တၢ်ဟူးတၢ်ဂဲၤဒ်သိးလၢပပှၤကလုာ်စံၣ်မှံဟးဖျိးမၤကတီၤဘၣ်အီဘၣ်ဘၣ်ဟီဘၣ်ယဲၢ်ဘၣ်စံၣ်လၢပယီၤခးကဘီယူၤန့ၣ် အဝဲနာ်က့လၢတတနၢၤတကဆူးန့ၣ် အဝဲကျဲးစၢးဟံးဝဲမူဒါ ဒီးရဲၣ်ကျဲးစၢးဝဲ ဒီးကသံၣ်ကသီရဲၣ်ကျဲးစၢးဝဲ တၢ်အီၣ်တၢ်အီရဲၣ်ကျဲးစၢးမၤဝဲသပှၢ်တၢၢ်လီၤ. အဃိန့ၣ် ပဝဲကညီဖိလၢကီၢ် Canada သ့ၣ်တဖၣ် လၢတၢ်အဲၣ်ဘၣ်ဂ့ၤအီၤ မ့ၢ်တလၢတပှဲၤဘၣ်ဆၣ်န့ၣ် ပဟ့ၣ်လီၤဝဲဒၣ်ဟံၣ်ဖိဃီဖိသ့ၣ်တဖၣ်လၢ တၢ်သးအုးဖီကွီၤလၢအမ့ၢ်ဝဲဒၣ် KCC Karen Community of Canada အတၢ်သးအုးဖီကွီၤဆူဟံၣ်ဖိဃီဖိအိၣ်ဒီး ပဆၢဂ့ၤဆၢဝါက့ၤ ပသရၣ်မီၣ်ဝံရဖါ လၢအတၢ်သူၣ်ဂ့ၤသးဝါဒီးအတၢ်မၤစၢၤပပှၤကလုာ်လၢထံလီၢ်ကီၢ်ပူၤန့ၣ် ဖဲအသးသမူတအိၣ်လၢၤဘၣ်ဆၢကတီၢ်ဒီး အတၢ်လဲၤကျဲကလဲၤဝဲဂ့ၤဂ့ၤဘၣ်ဘၣ်န့ၣ် ပဆၢဂ့ၤဆၢဝါလၢခံကတၢၢ်န့ၣ်လီၤ.